ဟါလၢအဂ့ၤ ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံးနီၢ်ဂၤဒဲးနီၤ, တဟါညါယအိၣ်ဒီးတၢ်ကစီၣ်အဝဲ ဖုၣ်ဖုၣ်ကိာ်ဖိတခါလၢယကဟဲပာ်ဖျါထီၣ် ဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤနီၤ. တၢ်ကစီၣ်ယကွဲးဃာ်လၢလါထီၣ် 14 သီလံနီၤ, 14 ဃိး 2018, တၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ်အံၤ, ပယီၤဃ့ကညး Bangladesh လၢအကပတုာ်တၢ်ဟးဃုတၢ်မၤစၢၤ လၢပှၤ Rohingya သ့ၣ်တဖၣ်အဂီၢ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဒ်အံၤ, Bangladesh အ ministry လၢအဘၣ်ဃးဒီးတၢ်ရ့လိာ်ဒီးကီၢ်အဂၤတဖၣ် ပာ်ဖျါထီၣ်ဝဲဒၣ် ဖဲတၢ်ကတိၤတၢၣ်ပီၣ်တၢၣ်ပီဒီးပယီၤပဒိၣ်ပပှၢ်လၢအပတီၢ်ထီသ့ၣ်တဖၣ်အဆၢကတီၢ်ခါန့ၣ် တၢၣ်ပီၣ်တၢၣ်ပီလိာ်သးဖဲလါထီၣ် 10 လါထီၣ်အသီ 10 နီၤ, 8 2018 ဖဲနေပြည်တော် ကီၢ်ပယီၤအဝ့ၢ်ခိၣ်န့ၣ် ပယီၤပဒိၣ်လၢအပတီၢ်ထီသ့ၣ်တဖၣ်န့ၣ် ဃ့ကညးဝဲဒၣ်ဆူ Bangladesh ဒ်သိးအသုတဟးဃုတၢ်မၤစၢၤ လၢကမၤစၢၤပှၤ Rohingya တဖၣ် လၢအအိၣ်တ့ၢ်ဒံးလၢကီၢ်ခံဘ့ၣ်အဘၢၣ်စၢၤ အနီၣ်ဂံၢ် 6000 ဂၤန့ၣ်လၢာ်တဂ့ၤ. အဝဲန့ၣ် တၢ်ကစီၣ်န့ၣ်ကွဲးဝဲဒၣ်ထဲန့ၣ်လီၤ, ဖုၣ်ဖုၣ်ကိာ်ဖိလီၤ. အဝဲန့ၣ် ပထံၣ်ဘၣ်လၢကီၢ်ပယီၤ အတၢ်ပာ်သူၣ်ပာ်သးလၢ Rohingya သ့ၣ်တဖၣ်ဖီခိၣ်န့ၣ် အဝဲလဲၤဃ့ကညးဝဲဒၣ် Bangladesh တၢ်လၢညါ အဝဲဖဲ လၢရခိုင်အကီၢ်စဲၣ်နီၤ, လၢရခိုင်လၢမတၤလဲၣ် ကိးဝဲဒၣ် ဖဲန့ၣ်ခါန့ၣ် တၢ်ဖ့ၣ်ဆၢအိၣ်ထီၣ် လၢ Rohingya ဒီးပှၤ ဘၣ်သီခါဖဲန့ၣ်သ့ၣ်တဖၣ်အ့ၣ်လိာ်အသး, အ့ၣ်လိာ်အသးဝံၤဘျီဒီး အပတီၢ်တုၤလၢပကတဲတ့ၢ်မးလၢအတၢ်န့ၣ် ဆူၣ်ထီၣ်ဆူၣ်ထီၣ်ဘျီ ပှၤ Rohingya သ့ၣ်တဖၣ်န့ၣ် အိၣ်ဝဲတဘူၣ်လၢၤဘၣ်. အိၣ်တဘူၣ်လၢၤဘၣ် ခီဖျိလၢပှၤမၤသံအီၤက့ၤ အဝဲမၤသံပှၤကညီက့ၤဒီး ဘံဘူစၢၤသၢကယၤဖဲန့ၣ်ဝံၤဘျီ အဝဲဒ် စံၣ်ဝဲဒၣ်သုးဘၣ်န့ၣ်နီၤ, တနီၤနီၤဒီး စံၣ်ဝဲဒၣ်လၢ Bangladesh ကီၢ်န့ၣ် စံၣ်ဝဲဒၣ်ဂီၢ်မုၢ်ဂီၢ်ပၤ နီၣ်ဂံၢ်ဖးအါညါတၢ်တဘျီညါန့ၣ်, ဒီးတၢ်တဘျီန့ၣ်ဒီး ကီၢ်ပယီၤနာ်က့ ပှၤအမံၤနၢအုၣ်တဆံးကီးဘၣ် ဒ်သိးလၢပနၢ်ဟူလၢတၢ်ကစီၣ် ပှၤဟ့ၣ်အီၤအတၢ် ပှၤတဲဆါကီၢ်ပယီၤပတီၢ်တုၤဒၣ်လဲာ်လၢယိၤသူတၢ်ကတိၤတဲဝဲဒၣ်လၢ ฆ่าล้างเผ่าพันธุ์ ခီပညီန့ၣ် မၤသံလီၤတူာ်လီၤဆ့ကွံာ် ပှၤကလုာ် ပကတဲယၤလဲၣ် ကလုာ်ဒူၣ်, ကလုာ်ဒူၣ်တဒူၣ်န့ၣ် လၢပယီၤမၤသံလီၤတူာ်လီၤဆ့ကွံာ်ဝဲဒၣ်. အနီၢ်ကီၢ်န့ၣ် တၢ်န့ၣ်တမ့ၢ်တၢ်အသီဘၣ်. လၢပဝဲဒၣ်ပှၤကညီကျါနာ်က့ ကလုာ်ဒူၣ်လၢအဖီၣ်စုကဝဲၤကိးဒူၣ်ဒဲး ပမ့ၢ်တဲလိၤလိၤနီၤ ပယီၤမၤပှၤဒ်န့ၣ်စ့ၢ်ကီး တၢ်မ့ၢ်တၢ်န့ၣ်မၤဝဲဒၣ်တန့ၢ်ဘၣ်, မၤဝဲဒၣ်တသ့ခဲလၢာ်ဘၣ်, မၤသံပှၤန့ၣ်တလၢာ်ဘၣ်. ဒီးပအိၣ်ဒီးပတြီဆၢကဒါက့ၤအီၤဒူဒူအဃိသတးဒီး အဝဲဒၣ်နာ်က့ ကၠီလီၤအသးက့ၤနီၤ အဝဲပျံၤထီၣ်တၢ်က့ၤ ယဆိကမိၣ်သးပယီၤသနာ်က့ ကမၤဝဲဒၣ် ဆူၣ်ဆူၣ်ကၠိကၠိတမၤတၢ်တသ့လၢၤစ့ၢ်ကီးဘၣ်. ဘၣ်ဆၣ်နာ်က့လၢပှၤ Rohingya တဒူၣ်အံၤန့ၣ် ပယီၤမၤဆူၣ်ဆူၣ်ကၠိကၠိအဃိ အဝဲအိၣ်က့ၤလၢအဟံၣ်အဃီတဘူၣ်လၢၤဘၣ်. ပှၤဒွဲၣ်အူထီၣ်ကွံာ် အဟံၣ်အဃီမနုၤမတၤ ပိာ်မုၣ်ပိာ်မၢၤတနီၤ ပှၤမၤတရီတပါအိၣ်က့ၤ ပှၤမၤသံပှၤခးသံခီလီၤလီၤအိၣ်က့ၤ. အဃိဒီးပှၤ Rohingya သ့ၣ်တဖၣ် ပှၤကီၤလၤသူဖဲန့ၣ်တဖၣ်ဒီး အိၣ်ဖဲန့ၣ်တဘူၣ်လၢၤဘၣ်. ဒီးဘၣ်လဲၤစံၣ်က့ၤဝဲဒၣ်ကီၢ်လၢကိးဒၣ်လၢ Bangladesh န့ၣ်လီၤ. ဒီးဖဲအပူၤကွံာ်နီၤ ဒ်သိးယဖးထီၣ်မုၢ်ကီး အသီ 10 ဖဲလါ August တလါညါအံၤလီၤ အသီ 10 ဖဲအပူၤကွံာ်န့ၣ် ပယီၤန့ၣ် အိၣ်ဖှိၣ်သကိးဝဲဒၣ်ဒီး Bangladesh လၢ Rohingya အဂ့ၢ် တဲဝဲဒၣ်လၢဃ့ဝဲဒၣ် အဝဲ Bangladesh န့ၣ်လၢ မ်အသုတဃုတၢ်မၤစၢၤ လၢ အခီပညီန့ၣ် တၢ်လၢအဝဲ Bangladesh ခဲခါအံၤန့ၣ်နီၤ အဝဲဒၣ်ဃုကျိၣ်ဃုစ့ ဃုကျိၣ်ဃုစ့လၢကီၢ်ဂၤသ့ၣ်တဖၣ်မ့ၢ်ဘျီန့ၣ် ဒ်သိးဒီးကဟဲလုၢ်အီၣ်လုၢ်အီ ကဟဲကွၢ်ထွဲပှၤ Rohingya လၢအအိၣ်ကဒုဒံးလၢအကီၢ်အဂၤ 6000 န့ၣ် ပှၤ Bangladesh န့ၣ် မၤဝဲဒၣ်ကန့ၣ် Bangladesh အပဒိၣ်သ့ၣ်တဖၣ်န့ၣ် ဘၣ်ဆၣ်နာ်က့ ပယီၤန့ၣ် လဲၤဃ့ကညးဝဲဒၣ် တဲဝဲဒၣ် ဃုတၢ်မၤစၢၤလၢၤတဂ့ၤ တဲဝဲ နကနၣ်ကွၢ်န့ၣ် တၢ်ပှၤသူၣ်တလိၤပှၤသးတလိၤ ဒီးနတမၤစၢၤဒီးမၢလဲၤအီၣ်မတၤဒုလဲၣ်. နပျၢ် free လၢပှၤထံပူၤပှၤကီၢ်ပူၤပှၤတအဲၣ်ဘၣ်တၢ်ဝဲန့ၣ် ခဲကီးဒီး ဟးအိၣ်ဒီးလၢပှၤလီၢ်ပှၤကျဲမနုၤမတၤကကန့ၣ် မ့ၢ်တၢ်ခီပညီကဲပှၤကလုာ်တကလုာ်လၢတၢ်မၤနီၣ်မၤဃါတအိၣ်ဘၣ်. ခီဖျိလၢတၢ်မၤနီၣ်မၤဃါတအိၣ်ဘၣ်ဒီး နပျၢ် free တသ့ဘၣ်. ဒ်သိးဒီး ပပှၤကညီဘၣ်ဟဲအိၣ်လၢဒဲကဝီၤပူၤန့ၣ် ပှၤတပျၢ် free ဝဲဒၣ်ဘၣ်. ခီဖျိလၢပှၤတပျၢ် free ဘၣ်အဃိသတးဒီး နဘၣ်ဃုဒုးအီၣ်တၢ်အီၣ်ဝဲ ဒ်သိးဒီးပှၤကညီဖိ UN လုၢ်အီၣ် ကန့ၣ်မ့ၢ်ယၤ Bangladesh နာ်က့ဒီး ပှၤကဘၣ်လုၢ်အီၣ်က့ၤ. နလဲၤဃ့လၢမၢပတုာ်ကွံာ်တၢ်မၤစၢၤဘျီ ပှၤကဟးဃုအီၣ်က့ၤမတၤဒ်လဲၣ်. အိၣ်ပှၤမ့ၢ်တမျး ကဒါက့ၤပှၤထံကီၢ်အကစၢ်ဒုးတၢ်ကကွၢ်ကးဝဲ တၢ်တခါန့ၣ် အဃိသတးဒီးပှၤတမၤဘၣ်. ယဆိကမိၣ်သးပယီၤအတၢ်ဃ့တခါလၢယတၢ်ဆိကမိၣ်ဒုးဘၣ်ဒီး ပှၤတကနၣ်ဃုာ်အီၤဘၣ်. ဘၣ်ဆၣ်နာ်က့ဒီး ပဘၣ်ခိးကွၢ်မးနီၤ. မ့ၢ်ပှၤကပျုၢ်ပိာ်ပယီၤအခံအိၣ်တနီၤ ယဲယတဲတဘၣ်ဘၣ်တၢ်တခါန့ၣ် တၢ်အဃိသတးဒီး အခီပညီန့ၣ် အဝဲကီၢ်လၤသူနီၤ တၢ်လၢပှၤ Rohingya န့ၣ် ကဲကီၢ်လၤသူ မ့ၢ်တဘၣ်ဃူဘၣ်ဃးဒီးပှၤဘၣ် ဘၣ်ဆၣ်သနာ်က့ဒီး ခီဖျိလၢပကတဲတ့ၢ်မး ပမ့ၢ်ပှၤကညီဖိအိၣ်ဒီးအစုအခီၣ်ဒ်သိးသိးကဲန့ၣ်မး ပတနီၤတၢ်ဒူၣ်တၢ်ဆၢဘၣ် ပတတဲဘၣ် နကဲကီၢ်လၤ နကဲပယီၤ နကဲတရူး နကဲမတၤဒ်လဲၣ် လီၤဘၣ်တၢ်ကီတၢ်ခဲဒ်န့ၣ်ဒီး ကြၢးဘၣ်လၢကဘၣ်အိၣ်ဒီးတၢ်သူၣ်ကညီၤသးကညီၤ တမ့ၢ်လၢဟးဆီၣ်ဘံးဆီၣ်ဘၢ ဟးပံးက့ၤပှၤတၢ်အီၣ်အကျိၤအကျဲမနုၤမတၤကဲန့ၣ်ဒီး တဘၣ်တဝါဘၣ် ယဆိကမိၣ်သး. Okay, အဝဲန့ၣ်မ့ၢ်တၢ်ကစီၣ်လၢ ပယီၤန့ၣ် ဃ့ကညးဝဲဒၣ် Bangladesh အပဒိၣ်ပပှၢ်သ့ၣ်တဖၣ် ပယီၤလၢပတီၢ်ထီသ့ၣ်တဖၣ်နီၢ်ဆိ တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ် ပယီၤလၢပတီၢ်ထီသ့ၣ်တဖၣ်န့ၣ် ဃ့ကညးဝဲဒၣ် Bangladesh န့ၣ်လၢ မ်အသုတဃုတၢ်မၤစၢၤလၢပှၤ Rohingya သ့ၣ်တဖၣ်အဂီၢ်လၢၤတဂ့ၤ တဲဝဲဒၣ်. အဝဲန့ၣ်မ့ၢ်တၢ်ကစီၣ်ဖုၣ်ဖုၣ်ကိာ်ဖိ ထဲအံၤပၢ်စၢၤလီၤ. တၢ်ဘျုးဒိၣ်မးလီၤ.